ပခံန့ၢ်သးအဂံၢ်ဘါအဂီၢ်, ပကဖးဖျါထီၣ်လံာ်စီဆှံခံတီၤဒ်သရၣ်မုၣ်လၢခ့ၣ်ပှၤယွၤတၢ်ကစီၣ်ဃုထၢပာ်ဝဲအသိး, တၢတတီၤဖျါဖဲ 1 ကရံၣ်သူး အဆၢဒိၣ် 15 အဆၢဖိ 58, 1 ကရံၣ်သူး အဆၢဒိၣ် 15 အဆၢဖိ 58. မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်စံာ်အိၣ်ကျၢၤ အိၣ်ဂၢၢ်အိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ်လၢကစၢ်အတၢ်မၤတထံၣ်ဃီတက့ၢ်. ခံတီၤတတီၤ 2 ကရံၣ်သူး အဆၢဒိၣ် 5 အဆၢဖိ 17, 2 ကရံၣ်သူး အဆၢဒိၣ် 5 အဆၢဖိ 17. မၤသးဒ်န့ၣ်ဒီး ပှၤတဂၤမ့ၢ်အိၣ်လၢခရံာ်အပူၤဒီး, မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢသီလံ. ပစံးဘျုးကစၢ်ယွၤလၢကတဲာ်ကတီၤတၢ်ဆိၣ်ဂ့ၤအါလၢပဂီၢ်, မဟါတနွံန့ၣ် ပမ့ၢ်ပာ်သူၣ်ပာ်သးဒီး ပသရၣ်အီၣ်မ့ၢ်ခၣ် ဘိးဘၣ်သ့ၣ်ညါဝဲ လၢမ့ၢ်ဖုကိၣ်သးဘျုးအမုၢ်နံၤ, ဒီးခွံဆၢအိၣ်ဒီးအတၢ်ရဲၣ်တၢ်ကျဲၤလၢ ဖိဖ့ဆ့လၢ ပသရၣ်ဒိၣ်ဟါန့ၣ် ကဟဲဒီးစံၣ်တဲၤတဲလီၤတၢ်လၢ ပတၢ်အိၣ်ဖှိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ကတဲာ်ကတီၤတၢ်ကျဲလၢပနၢ်တပၢၢ်ဘၣ်. အဝဲအံၤန့ၣ်မ့ၢ် သရၣ်ဒိၣ်ဟါန့ၣ်အဖိမုၣ်, သရၣ်ဒိၣ်အနီၢ်ကစၢ်မ့ၢ်တတုၤနာ်က့ ဟဲတုၤလၢအဖိမုၣ် သရၣ်မုၣ် အံၣ်စၢၣ် ယဆိကမိၣ်ပှၤကိးဒံးနီၢ်ဒဲး ပကသ့ၣ်ညါစ့ၢ်ကီးန့ၣ်လီၤ. အဝဲမ့ၢ်သရၣ်မုၣ်သိၣ်လိတၢ်ဖဲ ကိၣ်သးဘျုးယွၤဂ့ၢ်ပီညါဖၠၣ်စိမိၤ ဒ်သရၣ်မုၣ်သိၣ်လိတၢ်တဂၤအသိး အဝဲမၤကစၢ်တၢ်ဖံးတၢ်မၤဖဲန့ၣ်စ့ၢ်ကီး, ဒီးလၢဆၢကတီၢ်နၣ်ရံၣ်ခဲအံၤန့ၣ် အဝဲဒၣ်ကဟ့ၣ်ပှၤသးတၢ်အီၣ်တၢ်အီတၢ်ကစီၣ် ဟဲခီဖျိလၢကစၢ်ယွၤ ဘူၣ်ထီၣ်ပသးတြဲၤ ဒီးဟံးန့ၢ်သးတၢ်အီၣ်တက့ၢ်. ကိးဂၤဒဲး, မ့ၢ်တၢ်ဘျုးဒိၣ်မးန့ၣ်လီၤ. ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. အဝဲအံၤန့ၣ်ဒ်ဖဲမုၢ်ကၢၢ် ပှၤပလီၢ်ဆ့ၣ်နီၤသရၣ်တဲဝဲအသိးန့ၣ်လီၤ. မ့ၢ်ဒၣ်တၢ်ဆၢကတီၢ်လၢယပၢ်သရၣ်ဒိၣ်ဟါန့ၣ်အဂီၢ်, ဒီးဒ်ခွံဆၢတၢ်ရဲၣ်တၢ်ကျဲၤအိၣ်ဝဲအသိးန့ၣ်လီၤ. ဘၣ်ဆၣ်သနာ်က့န့ၣ် မ့ၢ်လၢတၢ်အိၣ်ဖှိၣ်တၢ်ဘူၣ်တၢ်ဘါ တၢ်စံးဘျုးစံးဖှိၣ်အိၣ်အဃိသတးဒီး ယပၢ်တချုးဒီးယဒုးန့ၢ်ဘၣ်တၢ်ခွဲးတၢ်ယာ်လၢယကမၤပှဲၤန့ၢ်တၢ်လီၢ်န့ၣ်လီၤ. ယသးခုဒီးစံးဘျုးဘၣ် ကစၢ်ယွၤဒိၣ်မးလၢအဆိၣ်ဂ့ၤယၤ ဒီးပာ်မူယၤ ဟ့ၣ်ဂံၢ်ဟ့ၣ်ဘါယၤ လၢဘီမုၢ်တၢ်ဖံးတၢ်မၤန့ၣ်လီၤ. ယသးခုဒီးစံးဘျုးဘၣ်စ့ၢ်ကီးဒ်ပသံၣ်တၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်ဒိၣ်သ့ၣ်တဖၣ်, ဒီးပှၤဘၣ်မူဘၣ်ဒါကိးဒံနီၢ်ဂၤဒဲး, ဒီးတၢ်အိၣ်ဖှိၣ်ဖိလံၤကိးဒံနီၢ်ဂၤဒဲးလၢသုသးခုတူၢ်လိာ်ယၤစ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်ပသ့ၣ်ညါလီၤ ပအိၣ်မူဘၣ်ပဝဲလၢထံကီၢ် တၢ်တဂၢၢ်တကျၢၤအပူၤ တၢ်သဘံၣ်ဘုၣ် တၢ်လီၤပျံၤလီၤဖုး ပှၤတနီၤ တၢ်ဃ့ၢ်မှံဟးဖျိးအကတီၢ်ဒၣ်လဲာ်န့ၣ် ပဝဲယွၤဖိယွၤလံၤလၢတၢ်လီၢ်တကတီၢ်နၣ်ရံၣ်ညါအံၤန့ၣ် ပအိၣ်ဘၣ်ဆိးဘၣ်ဝဲ ဒီးလီၤလီၤဆီဆီတနွံအံၤ တနံၤအံၤန့ၣ် ပမၤလၤကပီၤဘၣ်ဒ် ဖုသးဘျုးအမုၢ်နံၤ လုၢ်ဒိၣ်ပှ့ၤဒိၣ်အံၤအဃိသတးန့ၣ် မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ် ဒီးအလီၢ်အိၣ်လၢပကဘၣ်စံးဘျုးစံးထီၣ်ပတြၢၤယွၤန့ၣ်လီၤ. ဒီးလၢဆၢကတီၢ်နၣ်ရံၣ်ညါအံၤန့ၣ် တၢ်ဂ့ၢ်လၢယဃုထၢထီၣ်အီၤန့ၣ် မ့ၢ်ဝဲဒၣ် ဆီတလဲကွံာ်အကမၣ် ဟံးဃာ်ဂၢၢ်ကျၢၤပတၢ်နာ် Change the fault, preserve our faith. ဆီတလဲကွံာ်အကမၣ် ဟံးဃာ်ဂၢၢ်ကျၢၤပတၢ်နာ်န့ၣ်လီၤ. လၢဟီၣ်ခိၣ်ချၢအံၤ တၢ်မၤအသးအိၣ်အါမံၤလီၤ. တၢ်လၢဆီတလဲအသးထီဘိထီဘိစ့ၢ်ကီး အိၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဒီးတၢ်လၢပဆီတလဲအီၤန့ၢ်သ့ၣ်တဖၣ်အိၣ်ဝဲအသိး, ဒီးတၢ်လၢပဘၣ်ဆီတလဲကွံာ်သ့ၣ်တဖၣ်အိၣ်ဝဲ, တၢ်လၢပကြၢးဆီတလဲကွံာ်သ့ၣ်တဖၣ်အိၣ်ဝဲလီၤ. ဘၣ်ဆၣ်လၢတခီန့ၣ် တၢ်လၢပတဘၣ်ဆီတလဲအီၤ, ပတကြၢးဆီတလဲအီၤ, ဒီးပဘၣ်ဟံးဃာ်ဂၢၢ်ကျၢၤအီၤသ့ၣ်တဖၣ်စ့ၢ်ကီးအိၣ်ဝဲန့ၣ် ပသ့ၣ်ညါလီၤ. Confucius တရူးပှၤကူၣ်ဘၣ်ကူၣ်သ့ စံးဝဲဒၣ် There is only one thing in life never changes, and it's change. လၢတၢ်အိၣ်မူအပူၤန့ၣ် တၢ်လၢတဆီတလဲအသးနီတဘျီအိၣ်ဝဲတခါလီၤ. အဝဲန့ၣ်မ့ၢ်ဒၣ်တၢ်ဆီတလဲလီၤ. လၢပယီၤကျိာ်န့ၣ် တဲဝဲဒၣ် ဘဝမှာ ဘယ်တော့မှ မပြောင်းလဲတဲ့အရာတစ်ခုကတော့ ပြောင်းလဲခြင်းပါပဲ ပေါ့နော်။ တၢ်ဆီတလဲသးအိၣ်ဝဲဒၣ်ထီဘိန့ၣ်လီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤသနာ်က့န့ၣ် ပဝဲလၢမ့ၢ်ယွၤဖိယွၤလံၤသ့ၣ်တဖၣ်န့ၣ် ပတၢ်နာ်ယွၤန့ၣ် ထီဘိကဘၣ်အိၣ်ဂၢၢ်ကျၢၤဝဲ ပကဘၣ်ဟံးဃာ်ဂၢၢ်ကျၢၤဝဲဒၣ်န့ၣ်လီၤ. တၢ်ကွဲးဖိတကျိၤစံးဝဲဒၣ် Faith is trusting God even when you don't understand His plan. တၢ်နာ်စံးတၢ်န့ၣ် မ့ၢ်တၢ်နာ်ယွၤ ဖဲလၢ ပတနၢ်ပၢၢ်ယွၤအတၢ်သုးတၢ်ကျဲၤအခါဒၣ်လဲာ်န့ၣ်လီၤ. အဃိသတးန့ၣ် တၢ်မၤအသး တၢ်လၢပကြၢးဆီတလဲသ့ၣ်တဖၣ် မ့ၢ်အိၣ်ထီၣ်န့ၣ် ပကဘၣ်ဆီတလဲကွံာ်တၢ်လၢအကမၣ် ဒီးပကဘၣ်ဟံးဃာ်ဂၢၢ်ကျၢၤဝဲဒၣ် ပတၢ်နာ်န့ၣ် မ့ၢ်တၢ်အရ့ဒိၣ်န့ၣ်လီၤ. ဘၣ်ထွဲဒီးပတၢ်ဂ့ၢ်မိၢ်ပှၢ်အံၤန့ၣ် အိၣ်ဒီးတၢ်နီၤဖးဖိခံဘီန့ၣ်လီၤ. တၢ်နီၤဖးတၢမ့ၢ်ဝဲဒၣ် ဆီတလဲကွံာ် change ပကဘၣ်ဆီတလဲကွံာ်တၢ်မနုၤသ့ၣ်တဖၣ်လဲၣ်. ဒ်တၢ်ဂ့ၢ်မိၢ်ပှၢ်ပာ်ဖျါဝဲအသိးန့ၣ်လီၤ. ပကဘၣ်ဆီတလဲကွံာ်တၢ်အကမၣ်, တၢ်တဘၣ်, တၢ်လၢတတီတလိၤ, တၢ်စူၢ်တၢ်နာ်လၢအသရူးကမၣ်သ့ၣ်တဖၣ်, ဒီးတၢ်လၢကထုးလီၤရၢၢ်လီၤစၢၤပှၤသ့ၣ်တဖၣ်န့ၣ်လီၤ. ဖဲလၢပစံးလၢတၢ်ဆီတလဲန့ၣ်မ့ၢ်နီၤ, တဘျီတဘျီန့ၣ် တၢ်ဆီတလဲလၢအတဂ့ၤ ဒီးပဘၣ်ဆီတလဲကွံာ်ဆူတၢ်အဂ့ၤကအိၣ်, တဘျီတဘျီတၢ်လၢအဂ့ၤ ဒီးပဆီတလဲဘၣ်အီၤလၢတၢ်အတဂ့ၤ, တၢ်လၢအတဘၣ်စ့ၢ်ကီးအိၣ်ထီၣ်ဝဲဒၣ်န့ၣ်လီၤ. တဘျီတဘျီန့ၣ် ပဆီတလဲအီၤညီ, တဘျီတဘျီန့ၣ် ပဆီတလဲအီၤတညီဘၣ်. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်သနာ်က့န့ၣ် ဒ်သိး change မ့ၢ်နီၤ, တၢ်ဆီတလဲဝဲအံၤ ကဟဲကဲထီၣ်အသးအဂီၢ်န့ၣ် တၢ်ဂ့ၢ်တၢ်ကျိၤလၢပကိးဝဲဒၣ်လၢ reason မ့ၢ်နီၤ, မ့တမ့ၢ် တၢ်လၢထိၣ်ဟူးထိၣ်ဂဲၤအီၤ motivation အိၣ်ဝဲအဃိသတးန့ၣ် တၢ်ဆီတလဲအံၤမၤအသးန့ၣ်လီၤ. အါဒၣ်တက့ၢ် ပမ့ၢ်ကွၢ်လၢ တၢ်ဂီၤမူပူၤမ့ၢ်နီၤ, ခဲအံၤန့ၣ် ရုပ်ရှင် ပၢၢ်ထီၣ်အါမးလီၤ, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်အါမးလီၤ. ဖဲန့ၣ်န့ၣ် ပှၤဒိတၢ်ဂီၤမူတဂၤမ့ၢ်နီၤ, actor မ့တမ့ၢ် actress တဂၤဂၤန့ၣ် အဝဲမၤကမၣ်ဝဲဒၣ်တၢ်, ဒီးတပီၢ်ယၢ်လီၤက့ၤသးဘၣ်, ဆဲးမၤဝဲ, ပှၤတဲအီၤစ့ၢ်န့ၣ်န့ၣ် တသ့ၣ်ညါလီၤက့ၤအတၢ်ကမၣ်ဘၣ်. ဘၣ်ဆၣ်တုၤမ့ၢ်တၢ်ကမၣ်သ့ၣ်တဖၣ်အံၤအါထီၣ် ဒီးဘၣ်က့ၤတူၢ်ဘၣ်ခီၣ်ဘၣ်က့ၤဝဲလၢတၢ်အစၢ ခီဖျိလၢအတၢ်ဘၣ်ကီဘၣ်ခဲဒီး တၢ်ဘၣ်ဒိဘၣ်ထံးသ့ၣ်တဖၣ်ဘၣ်က့ၤအီၤ, ဒီးမ့တမ့ၢ်ပှၤလၢအအဲၣ်ဝဲသ့ၣ်တဖၣ်ဘၣ်ဒိဘၣ်ထံးခါန့ၣ်မးန့ၣ် သ့ၣ်ညါလီၤက့ၤအတၢ်ကမၣ်, ဒီးဆီတလဲက့ၤအသးလီၤ. တနီၤန့ၣ်စဲၤချံလၢအဂီၢ်လီၤမ့ၢ်နီၤ, ဘၣ်ဆၣ်တနီၤစ့ၢ်ကီးန့ၣ် ဆီတလဲက့ၤဝဲလၢတၢ်အဂ့ၤအိၣ်န့ၣ်လီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤသနာ်က့န့ၣ် ပမ့ၢ်ကွၢ်တၢ်အဒိသ့ၣ်တဖၣ်အံၤ လၢပတၢ်အိၣ်မူပူၤစ့ၢ်ကီး ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပဝဲလၢမ့ၢ်ယွၤဖိယွၤလံၤသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ တၢ်ဆီတလဲမ့ၢ်အိၣ်ဒၣ်ဝဲ အါမံၤအါမံၤသနာ်က့န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအဆီတလဲကွံာ်တၢ်လၢအကမၣ်သ့ၣ်တဖၣ် ဖဲဆၢကတီၢ်အိၣ်ဒံးအခါ ဒီးအိၣ်မူက့ၤဒ် ခရံာ်ဖိတံၢ်နီၢ်လၢတၢ်အိၣ်မူအဂ့ၤန့ၣ်လီၤ. မ့ၢ်တၢ်အကါဒိၣ်လီၤ. ဘၣ်ထွဲဒီးတၢ်ဆီတလဲကွံာ်တၢ်အကမၣ် ဒီးအိၣ်မူက့ၤအဂ့ၤကတၢၢ် ဒီးကဲထီၣ်က့ၤတၢ်ကွၢ်လိန့ၣ် ပကမၤလိသကိးပှၤခံဂၤအဂ့ၢ်လီၤ. တၢတဂၤမ့ၢ်ဝဲဒၣ် စီၤစီလူး ဆီတလဲကွံာ်ဆူစီၤပီလူးန့ၣ်လီၤ. ပသ့ၣ်ညါလီၤတၢ်လၢစီၤစီလူး မ့ၢ်ပှၤခရံာ်ဖိအဒုၣ်အဒါတဂၤ လၢအသးဟ့ခရံာ် အဝဲအတၢ်အိၣ်မူလၢတၢတပတီၢ်န့ၣ်လီၤ. အဝဲအတၢ်ပာ်သူၣ်ပာ်သးန့ၣ် မ့ၢ်ဒၣ်ကမၤအၢမၤသီဝဲဒၣ်ပှၤခရံာ်ဖိသ့ၣ်တဖၣ်လီၤ. ဘၣ်ဆၣ်န့ၣ် လၢအတၢ်အိၣ်မူပူၤန့ၣ် တၢ်ဂ့ၢ်ဖိဟဲပၢၢ်ထီၣ်အသး ဒီးအတၢ်အိၣ်မူဆီတလဲက့ၤအသး ဖဲတၢ်လဲၤဆူဒၤမ့းစ့း ဒ်သိးကမၤအၢမၤနးဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ်လီၤ. တၢ်ကပီၤလီၤဘၣ်အီၤ, ဒီးတၢ်ဆီတလဲမၤအသးဒီးအီၤလီၤ. မံၤစီၤစီလူးအံၤန့ၣ် ဘၣ်တၢ်ဆီတလဲကွံာ်အီၤဆူစီၤပီလူး, ဒီးအသးလၢအသးဟ့ခရံာ်န့ၣ် ဘၣ်တၢ်လဲလိာ်က့ၤဆူတၢ်အဲၣ်ခရံာ်, တၢ်နာ်ခရံာ်နီၢ်နီၢ်, ဒီးလၢခံကတၢၢ်န့ၣ် အဝဲအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢ အိၣ်ဒီးသးလၢအအဲၣ်ခရံာ်တၢ်သးခုကစီၣ်, မၤတၢ်သးခုကစီၣ်, ဒီးတုၤဒၣ်လဲာ်မ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်နးတၢ်ဖှီၣ်အါမးဘၣ်ဆၣ်န့ၣ် ဟ့ၣ်လီၤသးလၢယွၤအတၢ်မၤပူၤတုၤအသံတစုန့ၣ်လီၤ. ဒီးပှၤခံဂၤတဂၤမ့ၢ်ဝဲဒၣ် ပဖုကိၣ်သၣ်ဖၠူၣ်လီၤ. ဒ်ပသ့ၣ်ညါအသိးလီၤ. ပဖုကိၣ်သၣ်ဖၠူၣ် တၢ်အိၣ်မူလၢ တၢတပတီၢ်န့ၣ် မ့ၢ်ပှၤတဂၤလၢအၢသီလီၤ. မ့ၢ်ပှၤတဂၤလၢ ကဲဝဲဒၣ်တမျိးတမျာ် ဒီးတုၤဒၣ်လဲာ်မၤသံဘၣ်ပှၤမ့ၢ်နီၤ. ပသ့ၣ်ညါလီၤ မၤသံပှၤအဂၤတစှၤန့ၣ်ဘၣ် အဂၤ 30 ဘၣ်. ဘၣ်ဆၣ်သနာ်က့န့ၣ် အဝဲ တၢ်ဂ့ၢ်ဖိဟဲအိၣ်ထီၣ်အသး ဖဲအဝဲသ့ၣ်ညါနၢ်ဟူဘၣ်က့ၤဝဲဒၣ် ကစၢ်ယွၤအကလုၢ်ကထါ တၢ်သးခုကစီၣ်န့ၣ် အဝဲဒၣ်စူးကွံာ်ညိကွံာ်တၢ်အကမၣ် တၢ်အၢတၢ်သီသ့ၣ်တဖၣ် ဒီးဆီတလဲကွံာ်အတၢ်အိၣ်မူ ဒီးအိၣ်မူက့ၤဝဲလၢတၢ်စူၢ်တၢ်နာ်ယွၤဂၢၢ်ဂၢၢ်ကျၢၤကျၢၤန့ၣ်လီၤ. အဝဲမ့ၢ်ပှၤလၢအတူၢ်လိာ်ခရံာ်အဆိကတၢၢ် လၢပဝဲပှၤကညီကလုာ်အကျါ ဒီးမ့ၢ်စ့ၢ်ကီး ပှၤတဂၤလၢအစိာ်တၢ်သးခုကစီၣ်အဆိကတၢၢ်လၢပပှၤကလုာ်အကျါ အဃိန့ၣ် ဖုအံၤ တဘၣ်တၢ်သးပ့ၤနီၣ်အီၤဘၣ်. အဝဲပာ်တီၢ်အတၢ်စံၣ်စိၤတဲစိၤလၢအဂ့ၤ အဝဲအံၤန့ၣ် မ့ၢ်ဝဲဒၣ်မ့ၢ်လၢဖုတဂၤအံၤအဃိသတးန့ၣ် ပဝဲကညီကလုာ် ပဝဲသ့ၣ်တဖၣ်အံၤ ပသ့ၣ်ညါဘၣ်ယွၤလၢအမူဝဲ ဒီးပအိၣ်ဒီးတၢ်စူၢ်တၢ်နာ်လၢကစၢ်ခရံာ်အပူၤအဃိန့ၣ်လီၤ. အဃိသတးန့ၣ် ပကဟံးန့ၢ်ဘၣ်တၢ်ဂံၢ်တၢ်ဘါ, ပကဟံးန့ၢ်တၢ်မၤလိ ခီဖျိလၢဖုကိၣ်သၣ်ဖၠူၣ်အတၢ်ဆီတလဲကွံာ်အတၢ်အိၣ်မူလၢအကမၣ်သ့ၣ်တဖၣ်, ဒီးကဲထီၣ်က့ၤပှၤအသီလၢခရံာ်အပူၤ, ဒီးကဲထီၣ်ဘၣ်က့ၤတၢ်ကပီၤ လၢပထံၣ်ဘၣ်က့ၤ ပတသးပ့ၤနီၣ်ဘၣ်အီၤ ဒီးပဘၣ်မၤလၤကပီၤအီၤတုၤလၢမုၢ်မဆါတနံၤအံၤန့ၣ်လီၤ. ခံကရံၣ်သူးအဆၢဒိၣ် 5 အဆၢဖိ 17 မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. ကွၢ်ကွၢ်, တၢ်လီၢ်လံၤတဖၣ်ပူၤကွံာ်ဝဲ, တၢ်ခဲလၢာ်ကဲလၢအသီလံန့ၣ်လီၤ. ဒီးအတၢ်နီၤဖးခံ မ့ၢ်ဝဲဒၣ် ဟံးဃာ်ဂၢၢ်ကျၢၤ, ဟံးဃာ်ဂၢၢ်ကျၢၤ, ပကဘၣ်ဟံးဃာ်ဂၢၢ်ကျၢၤတၢ်မနုၤသ့ၣ်တဖၣ်လဲၣ်. ဒ်ပမ့ၢ်ဝဲဒၣ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အသိးန့ၣ် တၢ်လၢပကဘၣ်ဟံးဃာ်ဂၢၢ်ကျၢၤအီၤန့ၣ် မ့ၢ်ဒၣ်ပတၢ်စူၢ်တၢ်နာ်ယွၤန့ၣ်လီၤ. တနံၤအံၤ 2025 ပှၤကညီဘျၢထံခွ့ရှဲၣ်ဃုထၢဒီးပာ်လီၤန့ၢ်ပှၤ တၢ်တိာ်ထူန့ၣ်မ့ၢ်ဝဲဒၣ် ဟံးဃာ်ဂၢၢ်ကျၢၤ ဘျၢထံခရံာ်ဖိတၢ်စူၢ်တၢ်နာ်, ဟံးဃာ်ဂၢၢ်ကျၢၤ ဘျၢထံခရံာ်ဖိတၢ်စူၢ်တၢ်နာ်. ပဘျၢထံခရံာ်ဖိတၢ်စူၢ်တၢ်နာ်မိၢ်ပှၢ်အိၣ်ဝဲဒၣ်ယဲၢ်ထံၣ်န့ၣ်လီၤ. အဃိသတးန့ၣ် ဝံသးစူၤ ယအဲၣ်ဒိးဃ့ဝံသးစူၤပဝဲပှၤဂီၢ်မုၢ်သ့ၣ်တဖၣ် ပကအိးထီၣ်ဖဲလံာ်သးဝံၣ်အလီၢ်ခံ, လံာ်သးဝံၣ်အသီလီၤ. ကအိၣ်ဝဲဒၣ်လၢလံာ်သးဝံၣ်အသီအလီၢ်ခံန့ၣ် တၢ်ဖးခီဆၢလံာ်စီဆှံသ့ၣ်တဖၣ်မ့ၢ်ဝံၤဒီး အိၣ်ဝဲဒၣ်ဒီး တၢ်အိၣ်ဖှိၣ်တၢ်အၢၣ်လီၤအီလီၤ ဖဲအကတၢၢ်အဘၣ်ဖိန့ၣ် ပကထံၣ်ဘၣ်ဝဲဒၣ် ဘျၢထံခရံာ်ဖိတၢ်စူၢ်တၢ်နာ်မိၢ်ပှၢ်န့ၣ်လီၤ. မ့ၢ်ပမ့ၢ်ထံၣ်ဒီးပကဖးသကိးတက့ၢ်. ဘျၢထံခရံာ်ဖိတၢ်စူၢ်တၢ်နာ်မိၢ်ပှၢ်, တၢ, ဘျၢထံခရံာ်ဖိတဖၣ်နာ်ဝဲလၢ လံာ်စီဆှံမ့ၢ်ယွၤအကလုၢ်ကထါ, မ့ၢ်တၢ်စိကမီၤထဲတမံၤဧိၤ ဘၣ်ဃးဒီးတၢ်ဘါအဂ့ၢ်န့ၣ်လီၤ. ခံ, ဘျၢထံခရံာ်ဖိတဖၣ်နာ်ဝဲလၢ ဘျၢထံအတၢ်အိၣ်ဖှိၣ်မ့ၢ်လံာ်စီဆှံအသီတကတြူၢ်တၢ်အိၣ်ဖှိၣ်, ဒီးဟ့ၣ်တၢ်ဒိးစူၢ်ဒိးဘျၢထဲပှၤလၢအစူၢ်က့ၤနာ်က့ၤတၢ်တဖၣ်အအိၣ်လီၤ. သၢ, ဘျၢထံခရံာ်ဖိတဖၣ်နာ်ဝဲလၢ ပှၤနာ်တၢ်တဂၤဒီးတဂၤ မ့ၢ်ပှၤလုၢ်တၢ်အဒိၣ်, ဒ်ပစံးတၢ်အသိး, ပှၤတဂၤဒီးတဂၤလဲၤဃီၤဆူယွၤအအိၣ်လိၤလိၤသ့ဝဲန့ၣ်လီၤ. လွံၢ်, ဘျၢထံခရံာ်ဖိတဖၣ်နာ်ဝဲလၢ တၢ်ဘူၣ်တၢ်ဘါမ့ၢ်တၢ်သဘျ့, ဒီးပှၤတဂၤဒီးတဂၤဘါထီၣ်ယွၤဒ်တၢ်နၢ်ပၢၢ်တၢ်နာ်အိၣ်အသိးလီၤ. ယဲၢ်, ဘျၢထံခရံာ်ဖိတဖၣ်နာ်ဝဲလၢ တၢ်အိၣ်ဖှိၣ်ဘၣ်အိၣ်ဖးဒီးတၢ်ပၢတၢ်ပြးန့ၣ်လီၤ. မ့ၢ်တၢ်ဘျုးဒိၣ်မး. မုၢ်မဆါတနံၤညါအံၤ ပဝဲဘျၢထံခရံာ်ဖိသ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီး တၢ်ကရူၢ်ကရၢအါမးတကးဒံးဘၣ်, ပထံၣ်ဘၣ်စ့ၢ်ကီးလၢ ဘျၢထံခရံာ်ဖိအတၢ်စူၢ်တၢ်နာ်သ့ၣ်တဖၣ်စ့ၢ်ကီးန့ၣ် တဘျီတဘျီန့ၣ် ပသးပ့ၤနီၣ်ဘၣ်ပသး, ဒီးတဘျီတဘျီစ့ၢ်ကီးန့ၣ် ကျဲၤကျီ မ့တမ့ၢ်ဃါဃုာ်လိာ်သးဒီး တၢ်ကရူၢ်ကရၢအဂၤတဖၣ် အိၣ်ထီၣ်ဝဲ အါထီၣ်ဝဲန့ၣ်လီၤ. လၢန့ၣ်အဃိန့ၣ် ပတၢ်မ့ၢ်တၢ် ဒ်ဘျၢထံခရံာ်ဖိအတၢ်စူၢ်တၢ်နာ်တဖၣ်န့ၣ် လိၣ်လၢပကဘၣ်ဃုသ့ၣ်ညါ ဒီးဟံးဃာ်ဂၢၢ်ကျၢၤ လီၤတံၢ်လီၤဆဲးသပှၢ်ကတၢၢ်န့ၣ် အရ့ဒိၣ်ဝဲန့ၣ်လီၤ. ဖဲအံၤန့ၣ် ပကထံၣ်ဘၣ်ဝဲဒၣ်တၢ်ကတိၤဖိလၢ ဟံးဃာ်, ကုလဝါကျိာ်န့ၣ် တဲဝဲဒၣ်လၢ preserve, ဒီး preserve န့ၣ်လၢ dictionary အံၤန့ၣ် ပာ်ဖျါဝဲဒၣ် the protection of something, especially from loss, injury or danger. တၢ်လၢပဟံးဃာ်အီၤန့ၣ် မ့ၢ်ဝဲဒၣ်ပဒီသဒၢကွံာ်တၢ်တမံၤမံၤ, မ့ၢ်လၢ လီၤလီၤဆီဆီဘၣ်နီၤ, တၢ်လၢကဟးမူၤဟါမၢ်န့ၢ်ပှၤ, ဒ်သိးအသုတဟးမူၤဟါမၢ်န့ၣ် ပဘၣ်ဟံးဃာ်ဂၢၢ်ကျၢၤအီၤ, ဒီးတၢ်လၢကမၤဘၣ်ဒိဘၣ်ထံးပှၤသ့ၣ်တဖၣ်န့ၣ် ပဘၣ်ဒီသဒၢဃာ်အီၤန့ၣ်လီၤ. အဃိသတးန့ၣ် ပဝဲပှၤခရံာ်ဖိသ့ၣ်တဖၣ်အံၤ ပတၢ်နာ်ဝဲအံၤန့ၣ် ပကဘၣ် preserve အီၤထီဘိန့ၣ်လီၤ. ပကဲထီၣ်ပှၤခရံာ်ဖိန့ၣ် တမ့ၢ်လၢ ပဂ့ၤပဝါ ဒီးပတၢ်စီတၢ်ဆှံ, ဒီးတမ့ၢ်စ့ၢ်ကီးလၢပဟ့ၣ်တၢ်မၤဘူၣ်အါ ပထီၣ်သရိာ်စိမိၤ ကိးဘျီဒဲးအဃိသတးဘၣ်. ပကဲထီၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်မ့ၢ်ဒၣ်လၢတၢ်နာ်န့ၣ်လီၤ. ပဘၣ်တၢ်ပာ်တီပာ်လိၤပှၤ ခီဖျိထဲဒၣ်လၢတၢ်နာ်န့ၣ်လီၤ. ကစၢ်ယွၤအကလုၢ်ကထါစံးဝဲဒၣ်န့ၣ်လီၤ. Man is justified by faith alone. ရိမ့ၤအဆၢဒိၣ် 1 အဆၢဖိ 17, ပှၤတီပှၤလိၤကမူဝဲလၢတၢ်နာ်န့ၣ်လီၤ. ဒီးဖဲလၢပဘျၢထံအခါမ့ၢ်နီၤ, သရၣ်ဒိၣ်သ့ၣ်တဖၣ်န့ၣ် တသံကွၢ်ပှၤဒီးတတဲဝဲလၢ မ့ၢ်လၢနဂ့ၤနဝါ, မ့ၢ်လၢနအဲၣ်ဟ့ၣ်တၢ်မၤဘူၣ်, မ့ၢ်လၢနထီၣ်သရိာ်စိမိၤ, နမၤဘၣ်ထွဲလိာ်နသး, နပာ်ဝ့ၢ်အါလၢတၢ်အိၣ်ဖှိၣ်အဃိသတးဒီး ယဘျၢနၤထံလီၤ, တတဲဝဲဒံးဘၣ်. မ့မ့ၢ်တခီန့ၣ် သရၣ်ဒိၣ်န့ၣ်သံကွၢ်ပှၤလၢ မ့ၢ်နစူၢ်နာ်က့ၤ ကစၢ်ယ့ၣ်ၡူးခရံာ် ဒ်နသးသမူအတၢ်အုၣ်က့ၤခီၣ်က့ၤကစၢ်အသိးန့ၣ်ဧါ. အဝဲသံကွၢ်ဝဲဒၣ် ပတၢ်နာ်, ပမ့ၢ်နာ် ဒီးအၢၣ်လီၤမးန့ၣ် ပသရၣ်ဒိၣ်သ့ၣ်တဖၣ်န့ၣ် ဘျၢပှၤလီၤ. ပကဲထီၣ်ဝဲဒၣ်ပှၤခရံာ်ဖိ ပမ့ၢ်တအိၣ်ဒီးတၢ်နာ်န့ၣ် ဒ်လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6 စံးဝဲဒၣ်, တၢ်နာ်တအိၣ်ဒီးတၢ်ဘၣ်အသးတသ့ဘၣ်. မ့ၢ်လၢပတၢ်နာ်အဃိသတးန့ၣ် ပကဲထီၣ်ဘၣ်ယွၤအဖိ, ဒီးမ့ၢ်လၢပမ့ၢ်ယွၤအဖိယွၤလံၤသ့ၣ်တဖၣ်လၢအနာ်ယွၤအဃိသတးန့ၣ်, ဒီးပဃ့ဘါထုကဖၣ်, ပဟ့ၣ်တၢ်မၤဘူၣ်မၤတီၢ်, ဒီးတၢ်လၢပိာ်ထွဲထီၣ်သးခံဒီး ပထီၣ်သရိာ်စိမိၤသ့ၣ်တဖၣ်န့ၣ်လီၤ. ဒီးဘၣ်ထွဲလၢပဝဲပှၤခရံာ်ဖိသ့ၣ်တဖၣ်ပတၢ်နာ်န့ၣ် ယသးအိၣ်ပာ်ဖျါထီၣ်ဝဲဒၣ်ကဘၣ်မ့ၢ်တၢ်နာ်ဒ်လဲၣ်မ့ၢ်နီၤ. ဝဲန့ၣ်န့ၣ် ပပၢ်သရၣ်ဒိၣ် Doctor Lincoln အလံာ်ဖိလၢကွဲးဝဲဒၣ်လၢမ့ၢ်ဝဲဒၣ်ယွၤအကလုၢ်ကထါ မ့ၣ်အူဒၢဒီးတၢ်ကပီၤအလံာ်န့ၣ်, ဖဲန့ၣ်တၢ်ဂ့ၢ်ဖိန့ၣ် ပာ်ဖျါဝဲဒၣ်လၢပဝဲပှၤခရံာ်ဖိသ့ၣ်တဖၣ်အတၢ်နာ်န့ၣ် ကဘၣ်မ့ၢ်တၢ်နာ်လၢ တၢ တၢ်နာ်အစိၤစိၤအဃၣ်ဃၣ်, timeless faith, တဘၣ်မ့ၢ်တၢ်နာ်တဖံးတဝးဘၣ်, ကဘၣ်မ့ၢ်တၢ်နာ်လၢအအိၣ်ဂၢၢ်ကျၢၤဝဲတစိၤသးန့ၣ်လီၤ. ဒီးပတၢ်နာ်ခံမံၤတမံၤကဘၣ်မ့ၢ်တၢ်နာ်လၢ အဘၣ်တၢ်မၤကွၢ်အီၤ, စဲးကွၢ်အီၤ, သမံသမိးအီၤန့ၢ်ဝဲသ့ဝဲန့ၣ်လီၤ. Tested faith လီၤ. ဒီးသၢမံၤတမံၤ ပတၢ်နာ် ကဘၣ်မ့ၢ်စ့ၢ်ကီးတၢ်နာ်လၢအမ့ၢ်အတီလီၤ. True faith န့ၣ်လီၤ. မ့ၢ်ဘၣ်ထွဲဒီးတၢ်နာ်န့ၣ် ထီဘိန့ၣ်ယသ့ၣ်နီၣ်ဝဲဒၣ် တၢ်ဂ့ၢ်ဖိတခါဘၣ်လီၤ လၢပဖးဘူး, ဒီးပဝဲတနီၤစ့ၢ်ကီး ယဆိကမိၣ်လၢပကဖးဘူးဒီးပကသ့ၣ်ညါဘူးဝဲန့ၣ်လီၤ. တဘျီန့ၣ်ပှၤထီၣ်ကစၢၢ်ဝဲတဂၤဘၣ်နီၤ, အဝဲလဲၤထီၣ်ကစၢၢ်ဒီး ဖဲန့ၣ်န့ၣ် မုၢ်ဟါလီၤန့ၢ်အီၤလီၤ. မုၢ်ဟါဒီးထီၣ်ဝဲဆူညါဆူညါဒီးတၢ်ခံးလီၤဒီးတထံၣ်တၢ်, ဖဲန့ၣ်န့ၣ် အဝဲအခီၣ်လီၤတလံာ်တဘျီလီၤတဲာ်လီၤ. လီၤတဲာ်န့ၣ် အဝဲလူၤယူၤတၢ်ဒီး ဖဲယူၤဝဲအဆၢကတီၢ်န့ၣ် ယူၤဘၣ်ဝဲဒၣ်ဒီးသ့ၣ်ဘိတဒ့ ဒီးဖဲန့ၣ်န့ၣ် အဝဲအိၣ်လီၤစဲးအသး ဖဲကစၢၢ်အလိၤလီၤဘၣ်နီၤ, တဲလဲလဲလီၤ. ဒီးဖဲန့ၣ်န့ၣ် အဝဲအစုန့ၣ်ဘှံး ဘၣ်ဆၣ်သနာ်က့န့ၣ် ကၠီတံၢ်ဃာ်ဒၣ်လၢသ့ၣ်ဖိလီၤ. ယံာ်ဒီးယံာ်ထီၣ်တၢ်ခံးလီၤဝဲဒၣ်, ဒီးပကတဲဝဲဒၣ်လၢ ဖးဖီမုၢ်ထီၣ်ဒီးအဝဲန့ၣ်လီၤဘှါလီၤဘၣ်နီၤ, အစုန့ၣ်လီၤဘှံးလီၤ. ဒီးဖဲန့ၣ်န့ၣ် အဝဲန့ၣ်သ့ၣ်နီၣ်က့ၤအသးတဘျီန့ၣ် ဘါထုကဖၣ်လၢ ကစၢ်ယွၤဧၢ, မၤစၢၤယၤတဘျီ, ယနာ်နၤလၢနကမၤစၢၤယၤလီၤဘၣ်နီၤ, ယတအဲၣ်ဒိးသံဒံးဘၣ် ကတဲဝဲသ့ၣ်နီၤ. ဒီးဖဲန့ၣ်န့ၣ် တၢ်ကလုၢ်သီၣ်ထီၣ်ဝဲဒၣ်ဘၣ်နီၤ, သီၣ်ထီၣ်ဝဲဒၣ်ဒ်လဲၣ်, ဖိဧၢ, နနာ်ယၤဧါ, နနာ်လၢယကမၤစၢၤနၤဧါ. ဒီးအဝဲန့ၣ်တဲဝဲလၢ ယနာ်နၤ, မၤစၢၤယၤချ့ချ့ဘၣ်နီၤ, ယနာ်နၤလီၤ. ဒီးဖဲန့ၣ်န့ၣ် တၢ်ကလုၢ်န့ၣ်သီၣ်ထီၣ်ဝဲဒၣ်လၢ နမ့ၢ်နာ်ယၤအဃိသတးန့ၣ် ပျဲလီၤကွံာ်သ့ၣ်လၢနဖီၣ်ဃာ်အဝဲအံၤ. ဒီးဖဲန့ၣ်တၢ်ကလုၢ်န့ၣ်ဟါမၢ်လီၤ. ဒီးအဝဲဆိကမိၣ်ဝဲဘၣ်နီၤ, ပကလီၤတဲာ်အဃိသတးန့ၣ် ပဖီၣ်ဃာ်သ့ၣ်တဒ့အံၤ, ဘၣ်ဆၣ်သနာ်က့န့ၣ်အီၤန့ၣ် တၢ်ကလုၢ်အီၤတဲဝဲလၢ ယမ့ၢ်နာ်အဃိသတးန့ၣ် ယကဘၣ်ပျဲလီၤအံၤ, မ့မ့ၢ်ပျဲလီၤဒီးပကသံသ့ၣ်, ပကလီၤတဲာ်သံသ့ၣ်ဘၣ်နီၤ. ဒီးဖဲန့ၣ်ပမ့ၢ်ကွၢ်န့ၣ် အဝဲန့ၣ်ဖီၣ်ဃာ်ဝဲဒၣ်သ့ၣ်ဒ့ဝဲတုၤဂီၤခီတစုမုၢ်ဆ့ၣ်လီၤဘၣ်နီၤ. ဒီးဖဲတုၤလၢမုၢ်ဆ့ၣ်အခါန့ၣ် တပျဲလီၤဝဲဘၣ်နီၤ, ဖဲမုၢ်ဆ့ၣ်အခါန့ၣ် ကွၢ်က့ၤဝဲဒၣ်လၢတၢ်ကပိာ်ကပၤန့ၣ် ထံၣ်ဝဲဒၣ် အခီၣ်လၢဟီၣ်ခိၣ်လိၤန့ၣ် အိၣ်တီၢ်ဒၣ် အမံၤလၢ်ဆံးဆံးဖိလီၤဘၣ်နီၤ, ကအိၣ်တီၢ်ဒၣ် ပကတဲ တဘ့ၣ်ဘျဲၣ်ဘျဲၣ်ဖိလီၤဘၣ်နီၤ, မ့ၢ်လီၤတဲာ်လဲၣ် တမ့ၢ်ကဘၣ်ဒိဘၣ်ထံးဘၣ်ဘၣ်နီၤ. န့ၣ်လီၤ. အဃိသတးန့ၣ် တၢ်ဂ့ၢ်ဖိတခါအံၤန့ၣ် ဒုးပလီၢ်ပှၤလၢ တဘျီတခီၣ်ပတဲဝဲလၢပတၢ်နာ်အိၣ် ပနာ်ဝဲဘၣ်ဆၣ်သနာ်က့န့ၣ် လၢတခီစးန့ၣ် တၢ်လၢပတပျဲလီၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဒီးလီၤလီၤလၢ်လၢ်ဖိလီၤဘၣ်နီၤ, မဟါကတသီ ခံသီန့ၣ် ယလဲၤဟ့ၣ်ဝဲဒၣ်တၢ်သိၣ်လိလၢပိာ်မုၣ်ကရၢလၢသီၣ်တွဲကဝီၤလၢ်ခီကရူၢ်, ဒီးဖဲန့ၣ်န့ၣ် ပိာ်မုၣ်မိၢ်တဂၤဘၣ်နီၤ, အဝဲအုၣ်အသးဒီးတဲဝဲလၢ သးန့ၣ်ဒီးသးတူၢ်ဘၣ်ခီၣ်ဘၣ်ဝဲဒၣ် သးစုတခီကစံဘၣ်နီၤ, ဆါ ဒီးသးပျၢ်ကွၢ်ဒီး ပှၤတဲသးတဘၣ်မနုၤမးဧၢ, အိၣ်ဒၣ်အကၠီသ့ၣ်တဖၣ် ယၢ်ဒိၣ်ဘၣ်ဒိၣ်နီၤ, ဒီးမ့ၢ်အိၣ်ကသံၣ်ဖီၣ်ဒီးဆဲးဒီးဘျါလီၤ, ဘၣ်ဆၣ်သးမၤဒ်န့ၣ်ဒီးတဘျါဘၣ်. ဒီးဖဲန့ၣ်န့ၣ် တၢ်အသီအါလီၤ အလါအါလီၤဒီး ပှၤတနီၤနီၤန့ၣ် ဟဲတဲသးလၢ အဝဲန့ၣ်ဘၣ် တမ့ၢ်ယိယိဘၣ်စ့ၢ်ကီး အိၣ်အတၢ်ဒိးနၤမ့ၢ်နီၤ, တၢ်တဂ့ၤတဘၣ်လၢန့ၣ် ဒီးနကဘၣ်ဒိအီၤတၢ်အဆၣ်စ့ၢ်ကီး အဝဲတဲဝဲန့ၣ်, တၢ်မနုၤတၢ်ကဘၣ်ဒိအီၤတၢ်အဆၣ်မနုၤတရၢမ့ၢ်နီၤ, တၢ်တသ့ၣ်ညါအီၤ, ဒီးပှၤဟဲတဲသးအမျိုးမျိုးမ့ၢ်နီၤ, ဒီးဘၣ်ဆၣ်သနာ်က့န့ၣ်ဒီး တၢ်ဘါထုကဖၣ်လီၤမ့ၢ်နီၤ, တၢ်ဘါထုကဖၣ်ဒီးတၢ်ဖှူအီၤဒၣ်လၢကသံၣ်ဖီၣ်အိၣ် တၢ်အိၣ်ကသံၣ်ဖီၣ်သ့ၣ်တဖၣ်ဒီး တၢ်မၤကွၢ်မ့ၢ်နီၤ, လၢတလါအတီၢ်ပူၤန့ၣ် တၢ်ဘါထုကဖၣ်သးတပျဲးနီတတီၤဒီး ဖဲန့ၣ်န့ၣ် တၢ်နာ်လၢတၢ်စုဝဲအံၤကဘျါလီၤမ့ၢ်နီၤ, ဒီး ပမ့ၢ်တဲလၢဖုၣ်န့ၣ် အဝဲန့ၣ် အုၣ်သးလၢအစုဝဲအံၤန့ၣ် ဘျါက့ၤဝဲလီၤမ့ၢ်နီၤ, အဝဲအံၤန့ၣ် ပှၤတနီၤနီၤန့ၣ် လဲၤခီဖျိဘၣ်ဝဲဒၣ် ခီဖျိလၢတၢ်နာ်အဃိသတးန့ၣ် တၢ်ဆူးတၢ်ဆါဘျါက့ၤဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် ဖဲလၢ တၢ်သ့ၣ်တဖၣ်အံၤန့ၣ် ကဲထီၣ်အသးန့ၣ် တၢ်စူၢ်တၢ်နာ်အံၤန့ၣ် ပာ်ဖျါထီၣ်အသးအံၤန့ၣ် ပသ့ၣ်ညါဒ်လဲၣ်. ပဝဲပှၤခရံာ်ဖိအါဂၤန့ၣ် ပသးပ့ၤနီၣ်ကွံာ်ဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤ အတၢ်စံးပာ်သ့ၣ်တဖၣ်လၢအိၣ်ဂၢၢ်ကျၢၤဝဲဒၣ်လၢလံာ်စီဆှံအပူၤန့ၣ်လီၤ. အဃိသတးန့ၣ် အလီၢ်ဝဲဒၣ်လၢပကဘၣ်က့ၤကဒါက့ၤဆူလံာ်စီဆှံ back to the Bible န့ၣ်လီၤ. ပမ့ၢ်အိၣ်မူဒ်ကစၢ်ယွၤအကလုၢ်ကထါ လံာ်စီဆှံအတၢ်နဲၣ်ပှၤန့ၣ် ပကဘၣ်ဆိၣ်ဂ့ၤသပှၢ်ကတၢၢ်လီၤ. ထဲကစၢ်ယွၤအကလုၢ်ကထါတမံၤစ့ၢ်ကီး ဒုးဂၢၢ်ကျၢၤပှၤသ့န့ၣ်လီၤ. ဖဲမုၢ်ကၢၢ်လၢပှၤဖးဖျါထီၣ်ဝဲဒၣ်လံာ်စီဆှံ 1 ကရံၣ်သူး အဆၢဒိၣ် 15 58 န့ၣ်မ့ၢ်နီၤ, တၢ်ဂ့ၢ်တၢ်ကျိၤဝဲအံၤန့ၣ် ဒုးသ့ၣ်ညါပှၤလၢစီၤပီလူးန့ၣ် ဘၣ်ဒုးတၢ် ဒီးပှၤလၢအတနာ်တၢ်ဂ့ၢ်ဆၢထၢၣ်သမူထီၣ်က့ၤအဂ့ၢ်တဖၣ်လီၤ. စီၤပီလူးဟ့ၣ်ဒိစ့ၢ်ကီးလၢ တၢ်ထူၣ်လၢပတူၢ်လိာ်အီၤသ့ၣ်တဖၣ်အချံန့ၣ် ပဘၣ်ဘျၢလီၤအီၤဆူဟီၣ်ခိၣ်, ဒီးအချံမ့ၢ်အုၣ်မးဒီး အထူၣ်ဟဲထီၣ်က့ၤဝဲသ့အဂ့ၢ်န့ၣ်လီၤ. ဒ်န့ၣ်အသိး စီၤပီလူးဘၣ်ယိၣ်ဝဲဒၣ်လၢ ပဝဲပှၤခရံာ်ဖိသ့ၣ်တဖၣ်လၢ အိၣ်ဝဲဒၣ်လၢဝ့ၢ်ကရံၣ်သူးအပူၤန့ၣ်မ့ၢ်နီၤ, အတၢ်နာ်ဝဲဒၣ်ခရံာ်အတၢ်ဂဲၤဆၢထၢၣ်သမူထီၣ် အတၢ်နာ်န့ၣ် ကဒံဒီဘၣ်ဖုး, ဒီးအဃိန့ၣ် ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲလၢကအိၣ်ဂၢၢ်ကျၢၤလၢတၢ်စူၢ်တၢ်နာ်, ဒီးအသုတလီၤဂာ်ဒ်သိးအဖိသၣ်တဂ့ၤ, ကဒိၣ်ထီၣ်ယိာ်ထီၣ်, ကဒိၣ်တုာ်ခိၣ်ပှဲၤလၢတၢ်စူၢ်တၢ်နာ်အဂီၢ်န့ၣ်လီၤ. အဝဲအံၤန့ၣ် ပသ့ၣ်ညါမးဒ်လဲၣ်, မ့ၢ်ဒၣ်လၢကစၢ်ယွၤအကလုၢ်ကထါစံးပာ်ပှၤအသိးန့ၣ်လီၤ. အဃိသတးန့ၣ် လိၣ်ဝဲဒၣ်လၢပကဘၣ်ဖးကစၢ်အကလုၢ်ကထါအိၣ်မူဒ်ကစၢ်အတၢ်ဘၣ်သးန့ၣ်လီၤ. တၢ်ကတိၤလၢခံ ပဝဲကိးဂၤဒဲး လၢပတၢ်အိၣ်မူပူၤန့ၣ်ဝဲ ယဖးဘၣ်ဝဲဒၣ် လၢလဲၤဆူညါပူၤန့ၣ် သရၣ်တဂၤကွဲးဝဲဒၣ် စိၤဆၢကတီၢ်ခဲအံၤန့ၣ် တၢ်တာ်တၢ်ရီပှၤအိၣ်အါမံၤလီၤ. တၢ်အသူဒီးတၢ်အဝါန့ၣ် ပနီၤဖးအီၤသ့ညီညီဖိလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် မ့မ့ၢ်တၢ်အသူ ဒီးအသူလါအဲၣ် ပကိးလၢ napier န့ၣ် ပမ့ၢ်ကွၢ်လၢအယံၤန့ၣ် ပနီၤဖးအီၤညီညီတသ့ဘၣ်. ဒ်န့ၣ်အသိးန့ၣ်စ့ၢ်ကီး တၢ်လၢအဘၣ် ဒီးတၢ်လၢအကမၣ်န့ၣ် ပနီၤဖးအီၤသ့ညီ, ဘၣ်ဆၣ်သနာ်က့န့ၣ် တၢ်လၢဘၣ် ဒီးတၢ်လၢအဘၣ်ဘၣ်တဘၣ်ဘၣ်ဖိန့ၣ် ပနီၤဖးအီၤ ကီဘၣ်နီၤ, ကီဒိၣ်မးန့ၣ်လီၤ. အဃိသတးန့ၣ်လၢပဝဲခရံာ်ဖိသ့ၣ်တဖၣ် အလီၢ်အိၣ်ဝဲဒၣ်လၢပကပာ်သူၣ်ပာ်သးဒီးနီၤဖး တၢ်အဘၣ်ဒီးတၢ်အကမၣ်, ဒီးဒ်ပမ့ၢ်ယွၤအဖိယွၤလ့ၤသ့ၣ်တဖၣ်စ့ၢ်ကီးန့ၣ်, ဒ်သိးပနီၤဖးတၢ်အံၤကသ့အဂီၢ်န့ၣ် ပကဟံးဃာ်ပၢဃာ်ယွၤအကလုၢ်ကထါ အတၢ်မ့ၢ်တၢ်တီဃံဃံ, ဒီးနီၤဖးပဲာ်ဖးသကိးတၢ်အဘၣ်ဒီးတၢ်ကမၣ်, မ့ၢ်ကမၣ်ဒီး ပကဆီတလဲကွံာ်က့ၤအီၤ, ဒီးတၢ်နာ်လၢအိၣ်သူၣ်လီၤသးလၢယွၤအပူၤဝဲအံၤန့ၣ် ပကဟံးဃာ်ဂၢၢ်ကျၢၤအီၤတစိၤဒၣ်ပှၤ တုၤလၢတၢ်လၢတၢ်ပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါဒီးဟ့ၣ်ဂံၢ်ဟ့ၣ်ဘါဟ့ၣ်ခီဟ့ၣ်နီၤလီၤလၢတကတီၢ်နၣ်ရံၣ်ညါအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မး.